Hello, မ့ၢ်လၢယ internet လီၤတဲာ်ဝံၤအဃိန့ၣ်ဒီး ဝံသးစူၤနီၤ, မၤတဲတၢ်သီတဝီလီၤ. တဟါညါအံၤန့ၣ် အဲၣ်ဒိးဘှီဘၣ်က့ၤ ပှၤတဂၤ ခိၣ်သၣ်ဃံန့ၣ်တ့ဝဲဒ်သိးပှၤသုးဖိ, ကဲဒ်သိးယိၤသုးဘျီဘျီ, ပယီၤသုးဘျီဘျီ, ပှၤကညီသုးဘျီဘျီ, ကဲဒ်သိး BGF သုးဘျီဘျီ, KNDO သုးဘျီဘျီ, KNLA သုးတဘျီဘျီ. ပှၤတဂၤန့ၣ် အ Facebook မံၤန့ၣ် ကိးလီၤဝဲလၢ Karen KNU စ့, ဖံအီၤ, ဘၣ်ဒိဆါရၣ်, ဘၣ်ဒိဆါလၢ KNU အီၤ ပှၤတပီၤကျိၤပှၤတပီၤကျဲတဲတၢ်ဟီန့ၣ် အုၣ်ထုးအထး အုၣ်ထုးအထး တဲတၢ်တဘၣ်ဘၣ်. တဲဝဲလၢပှၤတဂၤလၢဟဲအိၣ်ဖျဲၣ်ထီၣ် DKBA ဟဲအိၣ်ဖျဲၣ်ထီၣ်စုက့ၣ်ခီၣ်က့ၣ်တဂၤန့ၣ် တဲဝဲလၢဘၣ်ဃးလၢပှၤထီတၢ်ဂီၤတၢ်ဖီၣ်ကိးဃုာ်ဒီးယမံၤယသး မ့ၢ်အကဲမနုၤလဲၣ် ယအဲၣ်ဒိးသံကွၢ်အီၤလၢ Karen KNU စ့န့ၣ် အဲၣ်ဒိးသံကွၢ်နၤ နကဲ lawyer ဧါ, နကဲစံၣ်ညီၣ်ကွီၢ်ဧါ, နကဲတၢ်အိၣ်ဖှိၣ်သရၣ်ဧါ, နကဲပှၤထူလီၤတဲာ်ပှၤကညီဧါ, နကဲမၤမၤလီၤဖးပှၤကညီ, မ့တမ့ၢ်နကဲဝဲဒၣ် KNU ambassador လၢ embassy လၢအမဲရကၤပူၤဧါ. KNU ဟ့ၣ်နၤလါလဲ, KNDO ဟ့ၣ်နၤလါလဲ, KNLA ဟ့ၣ်နၤလါလဲ နကဘၣ်တဲဒၣ်ဝဲန့ၣ်ဧါ. ယအဲၣ်ဒိးသံကွၢ်နၤတဟါညါအံၤ, တၢ်ဆိၣ်တၢ်ထုတၢ်ကတိၤအဆူၣ်အီၤတၢ် ပတအဲၣ်ဒိးတဲဘၣ်, ပတဲသ့ ကိးမုၢ်နံၤပတဲသ့, တလိၣ်လၢပသူၣ်လိၣ်ကီပသုးသ့ၣ်လၤကပီၤတမ့ၢ်ဘၣ်. ဘၣ်ဆၣ်သနာ်က့န့ၣ် သုတၢ်အံၤန့ၣ် တဘှ့ၣ်တဘှီၣ်နီတဘျီလၢၤဘၣ်. လၢတၢ်ဂ့ၢ်ဝဲန့ၣ် ကိးထီၣ်ဃုာ်လၢယမံၤ ကိးထီၣ်ဃုာ်လၢယမၤကမၣ်သုမနုၤလီၤ. ယလဲၤအီၣ်ဃုာ်သုတၢ်မနုၤလီၤ. ယလဲၤဃ့လိာ်သုစ့ဝဲဘၣ်လီၤ. ယလဲၤအီၣ်သုမ့ၢ်ပှဲၤကပၤလီၤ. တၢ်အံၤမူတီတီ သုမၤကလီကလးတဂ့ၤနီၤ, သုမၤကလီကလးတၢ်ဆိၣ်အီၣ်သုဃဲနီၤ. အဃိန့ၣ် ယတဲဒၣ် ပတဲဒၣ်ခဲအံၤန့ၣ် ပအိၣ်ဃိဒိပမၤဒ်ပကျိာ်ပကျါ သုယၢၤထီၣ်ယမံၤ သုယၢၤထီၣ်သး KNU, Karen KNU စ့ နမ့ၢ်ပိာ်ခွါန့ၣ် ဟဲလၢယအိၣ်န့ၣ်, အီၣ်ပြၢန့ၣ် ဒ့ပြၢန့ၣ် မၤပာ်ပြၢန့ၣ်, နအဲၣ်ဒိးပြၢတၢ်မနုၤတခါလဲၣ် ဟဲပြၢန့ၣ်, စ့ခီနၤဘူးဟဲဂီၤ, စ့ခီနၤလၢမနုၤလဲၣ် ဒ့ပြၢတၢ် ဒ့ keyboard ဒ့ guitar ဒ့လဲၤအီၣ်ပြၢတၢ် လီၤလၢ buffet န့ၣ် ဟဲဂီၤ, မ့မ့ၢ်ပိာ်ခွါန့ၣ် လဲၤအီၣ်ပြၢ buffet န့ၣ် ကလဲၤပှဲၤခွါလီၤ. အဆိကတၢၢ်နကအီၣ်လၢခွး 30 လၢသး နကဆ့ၣ်နီၤနကတဲတၢ် နတဲလၢထံဂ့ၢ်ကီၢ်ဂ့ၢ် တဲလၢတၢ်လဲၤထီၣ်လဲၤထီ, သုဟးတဲလၢတၢ်လီၤပှံၤလီၤပှီၤအဂ့ၢ်သ့ၣ်တဖၣ်န့ၣ် ပှၤဟးတဲသ့ပမၤသ့, ပထးခိၣ်ဘ့ၣ်အိၣ်က့ၤ ပထးခိၣ်ဘ့ၣ်တအိၣ်လၢချၢဃံဘၣ်, ပမဲာ်ချံန့ၣ်တအိၣ်လၢပခံပူၤဘၣ်, ပနါဒ့ခံန့ၣ်တအိၣ်လၢပခံပူၤဘၣ်, ပမဲာ်ချံပကိာ်ပူၤဒီးပနါဒ့န့ၣ်အိၣ်လိၤလိၤပမဲာ်သၣ်အံၤလီၤ. နမဲာ်သၣ်တဘ့ၣ်န့ၣ်တအိၣ်လၢချၢဃံဘၣ်, တဲဒၣ်န့ၣ်ကွၢ်တၢ်လိၤလိၤ အဃိန့ၣ် ဃ့ကညးဘၣ် KNDO သုးခိၣ်ကျၢၢ် သုးခိၣ်ကျၢၢ်ကၠီၤနဒါ, နဖိနလံၤသ့ၣ်တဖၣ်န့ၣ် ကိးလီၤသးလၢ KNDO သုးမုၢ်ဒိၣ်သ့ၣ်တဖၣ်န့ၣ် အိၣ်လၢ အဝဲန့ၣ် အမဲရကၤပူၤန့ၣ် ဝံသးစူၤ ပီၣ်တံၢ်ကၠီၤတံၢ်ဂီၤတစဲးဖိ ပတတဲကမၣ်သုနီတမံၤဘၣ်, ပတတဲဟးဂီၤသုနီတမံၤဘၣ်, သုဖိသုလံၤသ့ၣ်တဖၣ်န့ၣ် ဟးတဲလီၤတၢ်လၢန့ၣ် ဟးမၤလီၤလၢန့ၣ်, ဘၣ်ဒိက့ၤပသုးသ့ၣ်လၤကပီၤ, ပတလီၢ်ကီၢ်သုးသ့ၣ်လၤကပီၤဘၣ်, ပလီၢ်ကီၢ်တၢ်မ့ၢ်တၢ်တီ, ပလီၢ်ကီၢ်တၢ်ဃူတၢ်ဖိး နၢ်ပၢၢ် Karen KNU စ့တဂၤန့ၣ်, တဘျီခါန့ၣ် နဂဲၤဆၢထၢၣ်ကးဒီး uniform, နက့ၤဒုးမး, နဘၣ်သးဒုးဒၣ်လဲၤဒုးပယီၤန့ၣ်မး, တဲလီၤတၢ်လၢနညၣ်ပူၤကွံာ်န့ၣ် နဟးဆိၣ် နဟးထု နဟးတဲခိၣ်နၢ်လၢန့ၣ် လၢလၢလၢ နဟးတဲလၢန့ၣ်, နကဲ BGF သုးဘျီဘျီ နကဲ DKBA သုးဘျီဘျီ နကဲ အဝဲန့ၣ် KNU သုးဘျီဘျီ နကဲ အဝဲန့ၣ်မနုၤလဲၣ် KNDO ဘျီဘျီ နအဲၣ်ဒိးကဲမနုၤ ကဲကိးမံၤဒဲးမး နတၢ်အိၣ်မူန့ၣ် နသ့နဘၣ်ထဲလီၤ. နဆိကမိၣ်လၢဟီၣ်ခိၣ်ချၢန့ၣ် နအ့ၣ်နၢမူကတၢၢ်လၢ ဟီၣ်ခိၣ်ချၢန့ၣ် နအ့ၣ်နၢမူဧါ. အဃိန့ၣ် ပဝဲပှၤကညီန့ၣ် တဘၣ်ကိးလီၤသုမံၤသုသးလၢ KNU, KNDO, KNLA ဘၣ်ဒိဆါလၢခိၣ်နၢ်သ့ၣ်တဖၣ်န့ၣ် အဃိဘၣ်ဒိဆါကဒီးလၢသုကရၢမိၢ်ပှၢ်သ့ၣ်တဖၣ်န့ၣ်, သုအိၣ်လၢအမဲရကၤခဲအံၤ သုမၤသံတၢ်န့ၣ် KNU ဟဲမၤစၢၤသုတသ့ဘၣ်. နအိၣ်လၢအမဲရကၤခဲအံၤ နလဲၤတမျးတၢ်, ပှၤဖီၣ်နၤန့ၣ် KNU ကဟဲမၤစၢၤသု, အဝဲန့ၣ် KNDO ကဟဲအုၣ်ခီၣ်သု, KNLA ကဟဲအုၣ်ခီၣ်သုတန့ၢ်ဘၣ်, မၤစၢၤယၤ မၤစၢၤယၤ KNU မၤစၢၤယၤ ခဲအံၤမၤသံပှၤကညီလၢအမဲရကၤပူၤ, နမၤကွၢ်မး, နကထံၣ်ဘၣ်နပၢ်ဝဲန့ၣ် နအိၣ်လၢအမဲရကၤ နအိၣ်လၢ Canada နအိၣ်ဖဲလဲၣ်လၢထံကီၢ်တဘ့ၣ်ဘၣ်တဘ့ၣ်န့ၣ် နမၤကွၢ်တၢ်သိၣ်တၢ်သီတခါန့ၣ် KNU ဟဲမၤစၢၤနၤတသ့ဘၣ်. န BGF ဟဲမၤစၢၤနၤတသ့ဘၣ်, DKBA ဟဲမၤစၢၤနၤတသ့ဘၣ်, KNLA ဟဲမၤစၢၤသုတသ့နီတဂၤဘၣ်, တၢ်ဂ့ၢ်ဝဲန့ၣ်လီၤ. သုအိၣ်မူလၢပှၤထံပှၤကီၢ် နအိၣ်မူလၢအဂ့ၤကတၢၢ်, တၢ်ဂီၤတၢ်ဖီၣ်န့ၣ် ပှၤတ့သ့, ပှၤတ့ထီၣ်ယဂီၤ, ပှၤတ့ထီၣ်ယဖှီၣ်, ပှၤတ့ထီၣ်ဟံၣ်ဖိဃီဖိ, ဘၣ်ဆၣ်သနာ်က့န့ၣ် တၢ်ဂ့ၢ်သ့ၣ်တဖၣ်န့ၣ် တမ့ၢ်လၢအမၤဆါပှၤပှၤအဃိန့ၣ် ပပျၢ် free လီၤ. တမ့ၢ်လၢအမၤဆါပှၤသ့ဘၣ်. ကွၢ်လၢမၤဝဲကဲန့ၣ်မး, ဘၣ်ဆၣ်သနာ်က့န့ၣ် တၢ်ဒဲးဘးန့ၣ် တဟဲလီၤတဘျီဃီဘၣ်, တၢ်ဒဲးဘးန့ၣ် ကဟဲဝဲကယီကယီနီၤ, တၢ်ဒဲးဘးကလဲၤနုာ်လၢအပူၤန့ၣ် ကအီၣ်ဝဲဒၣ်ကယီကယီကယီယီ တၢ်ဒဲးဘးန့ၣ် မ့ၢ်တပျံၤတၢ်ဒဲးဘးဘၣ်ဒီး နမၤကွၢ်သ့ဒီး မ့ၢ်နီၤ, မ့ၢ်ပဟ့ၣ်အီၤခွဲးမး တၢ်ဒဲးဘးန့ၣ် နတထံၣ်ဘၣ်. ဝဲဒ်ပပျံၤတၢ်ဒဲးဘး, ပှၤဂီၤပှၤဖီၣ်မနုၤမး ပတမၤဘၣ်. ပတဲဘျီဃီတဲလၢမဲာ်သကိးမဲာ်အံၤလီၤ. အဃိန့ၣ် ခဲရံ KNU စ့တဂၤန့ၣ် အဝဲပှၤကိးလၢ DKBA မ့ၢ်လဲၣ်, KNDO, KNLA, KNU အပှၤသုးဖိန့ၣ် လဲၤပတြၢၤလၢမနုၤဒ်လဲၣ်, လဲၤပတြၢၤလၢ ပှၤတဲဒၣ်လၢမနုၤလဲၣ်, မၤနၢၤတၢ်ခဲလၢာ် မနုၤဒုခဲလၢာ်စ့န့ၣ် တဲဟးဂူာ်တဲဟးဂီၤတၢ်, ကွၢ်လၢကတဲပှၤသ့ၣ်တဖၣ်န့ၣ်တဲ, ယၢထီၣ်ယမံၤယသၣ် ယတမ့ၢ်လၢခီၣ်ထံးတဲသု ယအိၣ်ဃူ DKBA ယတတဲဒၣ် DKBA အဂီၢ်ဘၣ်, ယတတဲဒၣ်လၢ KNU အဂီၢ်ဘၣ်, ယတတဲဒၣ်လၢ BGF အဂီၢ်ဘၣ်. မ့ၢ်တခီန့ၣ် ယတဲလၢပှၤကညီဒီတကလုာ်အဂီၢ် လၢယတၢ်ပဲာ်ထံနီၤဖးဒၣ်ဝဲလီၤ. ပှၤထီထီၣ်ယဂီၤ ပှၤထီထီၣ်ယဖီၣ်ဘၣ်လံ ပှၤတထီထီၣ်နဂီၤဘၣ်န့ၣ် အိၣ်ဃိဒိ ပဟဲလၢပှၤထံပှၤကီၢ်ဝဲန့ၣ် နမၤကမၣ်ကီၢ်မး ခဲနဟဲကီၢ်မး, နမၤသံကွၢ်ပှၤကညီတဂၤမး, နကိးပၢ်ဧၢ မိၢ်ဧၢ KNU ဧၢ KNDO KNLA ဟဲမၤစၢၤယၤ ခဲယအိၣ်လၢထီၣ်ပူၤ, ထွံၣ်တဒုမးတဟဲဂီၤလၢနအိၣ်ဘၣ်, ထွံၣ်တဒုမးတဟဲနၢနၤဘၣ်, နမၤမ့ၢ်ဘူၣ်န့ၣ်နတူၢ်ဘူးလီၤဝဲန့ၣ် တၢ်လၢထံရူၢ်ကီၢ်သဲး, ဒီးတၢ်လၢပှၤမၤလီၤမုၢ်လီၤဖးတၢ် တၢ်လၢပှၤမၤဟးဂီၤတၢ်န့ၣ် တဒ်သိးဘၣ် ဒီပုၢ်ဝဲၢ်, နမ့ၢ်တဲလၢနမၤတၢ်ပၢၢ်ဆၢ နမၤတၢ်လၢပှၤကလုာ်အဂီၢ်န့ၣ် တဲတၢ်မူးမူးနီၢ်နီၢ် တဲလၢနပှၤကလုာ်အဂီၢ်လၢတၢ်လီၤဖးတဂ့ၤ. လၢန့ၣ်တဂၤဒီးဟဲတဲတၢ်လီၤဖး လၢတဂၤဒီးဟဲတဲတၢ်လီၤဖး လၢတဂၤန့ၣ် ဟဲတဲတၢ်အ့ၣ်လိာ်ဆိးက့လိာ် တဲတၢ်အ့ၣ်လိာ်ဆိးက့လိာ်န့ၣ် ပဃုဘၣ် ပဃုသ့ ပမၤသ့ ပမၤဘၣ်, တနံၤဒီးအဘျီ 10 20 ပမၤဘၣ်. ဘၣ်ဆၣ်သနာ်က့ တၢ်မၤဂ့ၤထီၣ်, တၢ်ဘှီဘၣ်ဂ့ၤထီၣ်န့ၣ် ပတဲတသ့ဘၣ် ပဘှီဘၣ်တသ့ဘၣ်. နအိၣ်လၢကညီကီၢ်ပူၤန့ၣ် နအ့ၣ်ဆါနကွံာ်ခံလၢသ့ၣ်မုၢ်ခံ ကွံာ်ခံလၢထံ နကွံာ်ခံလၢထံလီၤ. နဟဲအိၣ်လၢကီၢ်ချၢဒီး နကအီၣ်မ့ၤလၢနီၣ်တၢၤဖိတစဲးတမှဲၤန့ၣ် နကကွံာ်နခံလၢထံဆူလၢဆးခိဖိမနုၤဖိဒီး နသူၣ်တဘၣ်လီၤမၢ်ဒီး နသူၣ်တတူာ်သးတတူာ်တဂ့ၤ. နတၢ်အိၣ်မူနဘၣ်သ့ၣ်ညါ နၤန့ၣ်မ့ၢ်ပှၤကညီဖိလီၤ နတမ့ၢ်ပှၤအမဲရကၤဖိဘၣ်. နၤန့ၣ်တမ့ၢ်ပှၤကညီဖိလီၤ တမ့ၢ်ပှၤ Canada ဖိဘၣ်. အဝဲန့ၣ်နဘၣ်သ့ၣ်ညါလီၤနသးဒၣ်ဝဲန့ၣ်လီၤ. တဘၣ်ဆိကမိၣ်လၢ တဘၣ်ဆိကမိၣ်ဒိၣ်သး ယဟဲအိၣ်လၢကီၢ်ချၢဘျီန့ၣ် ကွၢ်လၢယကတဲ ကွၢ်လၢယကမၤ ကွၢ်လၢယကမၤ တဂ့ၤနဟါ. နမၤတၢ်မ့ၢ်ဘၣ်လၢတၢ်ဖိးသဲစးန့ၣ် နမၤန့ၣ် အဝဲန့ၣ် လိာ်ဘၢလိာ်ကွီၢ်ပူၤလီၤ. နမၤမ့ၢ်တဘၣ်ဘၣ်ဒီး လိာ်ဘၢလိာ်ကွီၢ်စးထီၣ်လီၤ နမၤကွၢ်မး. ယကၢ်သိး American Donald Trump န့ၣ် နမၤကွၢ်မးဆူမဲာ်ညါန့ၣ် ပှၤထံဖိကီၢ်ဖိထီဒါကိးမုၢ်နံၤတုၤလၢမုၢ်မဆါတနံၤညါအံၤ အံၤလၢကီၢ်ပယီၤန့ၣ် NLD တဖုန့ၣ် နမၤကွၢ်မး ဆန္ဒပြကိးမုၢ်နံၤ တထံၣ်အီၤ နတကွၢ်တၢ်ကစီၣ်ဝဲန့ၣ်ဧါ. မ့မ့ၢ်လၢတၢ်တဂ့ၤသ့ၣ်တဖၣ်န့ၣ် အဲၣ်ဒိးတဲ တၢ်လၢအဂ့ၤသ့ၣ်တဖၣ်န့ၣ် တတဲဘၣ် တဲမးတၢ်ကစီၣ်သ့ၣ်တဖၣ်န့ၣ် NLD မနုၤဒ်လဲၣ် အဝိၤကၠံကၠိ မနုၤဒ်ကၠိစဲန့ၣ် ဟးထီၣ်ကွံာ်ဃုဂၤ ပှၤခဲကပှၤကနီၣ်ဟးထီၣ်ကွံာ်တဂၤခံဂၤဒီး အမၤကမၣ်မနုၤလၢ်န့ၣ် နသ့ၣ်ညါလီၤအဝဲန့ၣ် အဃိန့ၣ် ခဲယဘှီဘၣ်က့ၤမနုၤလဲၣ် ကိးလီၤသးလၢ Karen KNU စ့တဂၤန့ၣ် လၢအ Facebook န့ၣ် လီၤတူၢ်လီၤဖဲန့ၣ်လီၤ. ခိၣ်သၣ်ဃံန့ၣ် တံၤဝဲဒၣ်တၢ်ဟးဖးန့ၣ် တလိၣ်ပျံၤလိာ်သးဘၣ် ပှၤကညီတလိၣ်ဘၣ်ပျံၤလိာ်သးဘၣ်. တလိၣ်ဘၣ်ပျံၤလိာ် ဘၣ်ပာ်ကဲလိာ်သး. တလိၣ်လၢတၢ်ကူၣ်ဘၣ်ကူၣ်သ့အိၣ်ထဲန့ၣ်ထဲန့ၣ်ဘၣ် ပအီၣ်မ့ၤဝါဝါဒ်သိးသိးလီၤ. ပသူၣ်ကဘၣ်ဖးသးကဘၣ်ဖးဒီး ဟးဃုတၢ်အ့ၣ်လိာ်ဆိးက့လိာ်တဂ့ၤ. နမ့မ့ၢ်ပိာ်ခွါန့ၣ် ဟဲဃီၤလၢယတခီတဂၤန့ၣ် စ့ခီဘူ ဟဲဒ့ပြၢ keyboard ကဒ့ပြၢနၤ ဟဲဒ့ပြၢ guitar ကဒ့ပြၢ ဟဲတီၢ်ပြၢ drum ကတီၢ်ပြၢ မၤပြၢတခါန့ၣ် ဃ့စ့ခီနၤဝဲန့ၣ်မး ထိနာ်က့ထိခိတခီတဂၤ ပိာ်ခွါတဘၣ်နီတမံၤဘၣ် ဟဲဃီၤ ပိာ်ခွါမ့ၢ်ပာ်လီၤပိာ်ခွါန့ၣ် ဟဲဃီၤ ဖဲလဲၣ်တအိၣ်လၢအမဲရကၤလဲၤလၢကီၢ်ဆၢ ထိလၢကီၢ်ဆၢတိၤန့ၣ်ဝံၤလီၤ. နမ့ၢ်ပာ်လီၤပိာ်ခွါန့ၣ် တၢ်လၢပတၢ်အိၣ်မူန့ၣ် ပမၤဟးဂီၤပမၤသ့, တၢ်လၢပမၤဂ့ၤပမၤဂ့ၤတသ့ဘၣ်. ဟဲအီၣ်ပြၢ မၤသးလၢအီၣ်ပြၢလၢ buffet လၢအီၣ်ပြၢလဲၤဖီ, ဖီပြၢ ဖီပြၢ, ပြၢနၤဘူၣ်ခဲလၢာ်လီၤ မ့ၢ်ကၢ်သနာ်န့ၣ် ခွ့ဆံလီၤပာ်နၤ နကတဲထံရူၢ်ကီၢ်သဲးဒီး တဲတဲတဲ က့ၤကတၢၢ်လၢယဖီခိၣ် က့ၤကတၢၢ်လၢမူတီတီမူတီတီ, သုကတဲထံရူၢ်ကီၢ်သဲး တဲထံရူၢ်ကီၢ်သဲးမး ထံရူၢ်ကီၢ်သဲးန့ၣ် တမ့ၢ်မူတီတီမၤထံရူၢ်ကီၢ်သဲး, တမ့ၢ်မူတီတီပၢဆှၢလုၢ်အီၣ်လုၢ်အီ DKBA, တမ့ၢ်မူတီတီလုၢ်အီၣ်လုၢ်အီ BGF, တမ့ၢ်မူတီတီလုၢ်အီၣ် KNU, တမ့ၢ်မူတီတီလုၢ်အီၣ် KNDO, ဟဲအိၣ်လၢကီၢ်ချၢ အိၣ်လၢ Canada န့ၣ် မၤတၢ်လၢကစၢ်ဟံၣ်ဖိဃီဖိဂီၢ် မၤတၢ်လၢကစၢ်အပှၤသဝီပူၤလီၤ. ဘၣ်ဆၣ်သနာ်က့န့ၣ် ပဘၣ်ဂဲၤဆၢထၢၣ်တဲတၢ်မ့ၢ်တၢ်တီလၢပပှၤကလုာ်အဂီၢ် ခီပညီလၢ ပကဘၣ်ဂဲၤဆၢထၢၣ်တီတီလိၤလိၤ ပဲာ်ထံနီၤဖးတၢ်. အဃိန့ၣ်န့ၣ် အံၤယကၢ်သိးလၢ Karen ဒ်လဲၣ် ကိးဝဲ Karen KNU စ့န့ၣ် ဘၣ်ဒိဆါ KNU ပမ့ၢ်တဲဘၣ်ဒိဆါ KNU သုဆိကမိၣ်လၢ KNU ခိၣ်နၢ်ဂီၤဖီၣ် ပမ့ၢ်ထီထီၣ်ခဲ ပမၤဟးထီၣ်နၢ်က့နၢ်ကၠိမၤသ့, ယမၤသ့ ယတ့ထီၣ်သ့ တနံၤန့ၣ် အဘ့ၣ်တကယၤ 1200 တ့သ့, နီၢ်ဟးထုးထီၣ်န့ၢ်ပှၤခိၣ်သၣ်ခံလဲၤထီလၢဖျၢၣ် တုၤလၢဖျၢၣ် သုဆိကမိၣ်တၢ်သ့ၣ်တဖၣ်ပမၤတသ့ဧါ. မၤသ့လၢခံပူၤဘၣ်ဒံးနၢ်ဟူဧါ. တၢ်ဂီၤတၢ်ဖီၣ်သ့ၣ်တဖၣ်မၤသ့လၢခံပူၤဘၣ်ဒံး မဲာ်ညါ computer အိၣ် ခံဘျီသၢဘျီမၤသ့ခဲလၢာ်လီၤ. ဘၣ်ဆၣ်တၢ်တဂ့ၤဘၣ်န့ၣ် ပတမၤဘၣ်. အံၤ ထီထီၣ်ပှၤခိၣ်သၣ်ခံတဘျီ ထီထီၣ်ပှၤဖျၢၣ် ဟံၣ်လၢမါတဂၤ မါတဂၤန့ၣ်မၤ ခီပညီမနုၤလီၤ. ဘၣ်ဆၣ်နာ်က့ ယပာ်ယဆီၣ်လီၤယသး, ယဆီၣ်လီၤသးလၢသုမဲာ်ညါ, သုတဘၣ်ဆိကမိၣ်လၢယဆီၣ်လီၤသးသုမဲာ်ညါဒီး ယအီပီတဂ့ၤနၢ်ဟူဧါ. သုဘၣ်ဆိကမိၣ်လၢယဆီၣ်လီၤသုသးဒီး ယပျံၤသုတဂ့ၤနၢ်ဟူဧါ. တပျံၤသုနီတဘၣ်ဘၣ်. တဲလီၤတၢ်ဒီး တၢ်ဂီၤတၢ်ဖီၣ်တအိၣ်ဘၣ်တဆၢန့ၣ်, တဲလီၤတၢ်ဒီးမဲာ်သၣ်တဖျါဘၣ်တဆၢန့ၣ်, လၢ 2017, 2016 လံလံလီၤ. ပှၤသ့ၣ်တဖၣ်န့ၣ် ပာ်လၢထွံၣ်အ့ၣ်ခဲလၢာ်လီၤ. တဲလီၤတၢ်လၢအဂီၤတဖျါဘၣ်တဆၢန့ၣ်, ကိးညါဒံးနၤ ခဲခဲ KNU စဲ မဲာ်သၣ်ဖျါဒံးကီး ကိးညါဒံးကီးဒံး နမဲာ်သၣ်ဖျါန့ၣ် တၢ်မ့ၢ်တၢ်တီန့ၣ် သုတဲတဘူၣ်လၢၤ, တၢ်မ့ၢ်တၢ်တီသုတဲတသ့လၢၤ. ခဲအံၤ NLD လံၣ်အီၣ်တၢ်မနုၤဒ်လဲၣ် နတတဲ, NLD သ့ၣ်တဖၣ်န့ၣ် အဝူၤကံကၠိန့ၣ် ဃ့ဟးထီၣ်လၢမနုၤအဃိလဲၣ် နတတဲ, တၢ်လၢအလဲၤထီၣ်လဲၤထီကြၢးဒုးသ့ၣ်ညါနကမျၢၢ်ဖိနတတဲဘၣ်. နဟူထီၣ်ဟူထီၣ်န့ၣ် နကိးထီၣ်ယမံၤ ဟူထီၣ်ဟူထီၣ်န့ၣ် တဲယၤ ယမၤကမၣ်နၤမတၤလီၤ. ယအဲၣ်ဒိးသံကွၢ်နၤ ယလဲၤဃ့လိာ်နက့ဝဲတဘျီလီၤ. ယလဲၤအီၣ်နမံၤပှဲၤကပၤလီၤ. ယလဲၤဃ့ကၤနဆ့ကၤဝဲဘ့ၣ်လီၤ. ယလဲၤမၤကမၣ်နၤလၢမနုၤကျဲတဘိလီၤ. ယတမၤကမၣ်သုလၢကျဲနီတဘိဘၣ် နီတမံၤဘၣ်. ယအိၣ်မူလၢယကျိၤယကျါဂ့ၤဂ့ၤဝါဝါလီၤ. တမ့ၢ်လၢတၢ်ကတိၤန့ၣ် ပတဲသ့ မျိုးမျိုး တၢ်ကတိၤဆူၣ် တၢ်ကတိၤကိၤ တၢ်ကတိၤလၢတမၤမုာ်ပသး ပတဲသ့ ဘၣ်ဆၣ်နာ်က့န့ၣ် ဘၣ်ဆိကမိၣ်ဒံး. ယကွၢ်လီၤ Facebook ယကွၢ်လီၤလၢ YouTube န့ၣ် တနံၤနံၤဒီးတနံၤနံၤဒီး ပၣ်ဃုာ်ဒီးယမံၤ ပၣ်ဃုာ်ဒီးယမံၤဒီး မ့ၢ်ယမၤကမၣ်မတၤလီၤ ခီၣ်ထံး. ယအဲၣ်ဒိးသံကွၢ်သု ယအဲၣ်ဒိးယမၤကမၣ်မတၤလီၤ. မ့ၢ်ယ support DKBA လၢအပူၤကွံာ်လၢ DKBA သ့ၣ်တဖၣ်န့ၣ် ဘိးဘံၣ်ဘိးစၢ်အီၤ ယဟ့ၣ်လီၤက့တလါ အကလီၢ်ဆံကလီၢ်ဆံမၤ support ယၤန့ၣ်, နဆိကမိၣ်ယမ့ၢ်ပှၤကဲဒိၣ်သ့ၣ်တဖၣ်လၢယကဘၣ် support ယၤန့ၣ်, နဆိကမိၣ်လၢယအိၣ်ဃူဝဲဒၣ် DKBA တမ့ၢ်ဘၣ်. DKBA တမ့ၢ်ပှၤကညီ, BGF တမ့ၢ်ပှၤကညီ, KNU တမ့ၢ်ပှၤကညီ, KNDO တမ့ၢ်ပှၤကညီ, KNLA တမ့ၢ်ပှၤကညီ, ပှၤကညီခဲလၢာ်လီၤ. အဃိန့ၣ် ပှၤကညီသကိးပှၤကညီန့ၣ် ဒုးလီၤအ့ၣ်လိာ်သးဝးလိာ်သးန့ၣ် ပတလီၢ်ကီဘၣ်အဃိန့ၣ် ပကဘၣ်ဂဲၤဆၢထၢၣ်တဲတၢ် ပတအိၣ်ဃူနီတကပၤဘၣ်. နၢ်ပၢၢ်လံဧါ KNU စ့ သုတဘၣ်ဆိကမိၣ်လၢကီၢ်ပယီၤသုးမုၢ်ဒိၣ်န့ၣ်, ကီၢ်ပယီၤသုးမုၢ်ဒိၣ်န့ၣ် ပယီၤကိးလၢတၢ်မဒီးလၢပယီၤကီၢ်န့ၣ် အသုးသ့ၣ်တဖၣ်န့ၣ် ပှၤကညီအိၣ်ဒီဒူၣ်, ပှၤကညီအိၣ်ဒီဒူၣ်ကဲသုးန့ၣ်, ကဲပှၤကညီကျိာ်ဆးဆးအိၣ်ဒီဒူၣ်. နတဘၣ်ဆိကမိၣ်တဂ့ၤ ပှၤကညီသ့ၣ်တဖၣ်န့ၣ် နကဲဒုၣ်ဒါအိၣ်ဒီဒူၣ်တထၢ တအဲၣ်ဒိးဟဲထီၣ်ဒုးပှၤကညီဘၣ်, ဖးလံာ်စီဆှံ ဘါထုကဖၣ်တၢ်ဒီဒူၣ် န့ၢ်ဘၣ်လါမုၢ်န့ၢ်ဘၣ်လါလဲဒီဒူၣ်ပှၤကညီ. ခဲခဲအံၤန့ၣ် ပှၤကညီဖိသ့ၣ်တဖၣ်န့ၣ် အိၣ်လၢယိၤကီၢ်မ့ၢ်ဂ့ၤ, အိၣ်လၢကီၤလၤဝါကီၢ်မ့ၢ်ဂ့ၤ, အိၣ်လၢမနုၤဒုကီၢ်မ့ၢ်ဂ့ၤ, အိၣ်လၢပျုၤကီၢ်မ့ၢ်ဂ့ၤ, ပဘၣ်မၤတၢ်လီၤ. နဟဲအိၣ်လၢထံချၢကီၢ်ချၢလံပၤ နဘၣ်မၤတၢ်လီၤ. တမ့ၢ်နဟဲမၤတၢ်လၢ KNU အဂီၢ်ဘၣ်. တမ့ၢ်နဟဲမၤတၢ်လၢ KNLA အဂီၢ်ဘၣ်. တမ့ၢ်နဟဲမၤတၢ်လၢ KNDO အဂီၢ်ဘၣ်. နဟဲမၤတၢ်လၢဟံၣ်ဖိဃီဖိအဂီၢ်လၢနဘၣ်လုၢ်အီၣ်သးသမူ, နဘၣ်ဟ့ၣ်ဟ့ၣ်ပှ့ၤဃီပှ့ၤ. KNU န့ၣ် တလိၣ်ဟ့ၣ်ပှ့ၤဟ့ၣ်ပှ့ၤဘၣ်, KNDO တလိၣ်ဟ့ၣ်ဟ့ၣ်ပှ့ၤဘၣ်, KNLA တလိၣ်ဟ့ၣ်ဟ့ၣ်ပှ့ၤ, အိၣ်လၢဟံၣ်ဝၣ်လၢဝၣ်ကျါနာ်က့န့ၣ် အိၣ်ဒီးကစၢ်ဟံၣ်ကစၢ်ဃီလီၤ. နအိၣ်လၢအမဲရကၤန့ၣ် နဘၣ်ဟ့ၣ်ဟ့ၣ်ပှ့ၤဃီပှ့ၤ, နဘၣ်ဟ့ၣ်ထံပှ့ၤ, မ့ၣ်အူပှ့ၤ, ဖိပှ့ၤ, internet ပှ့ၤ, နဘၣ်ဟ့ၣ်ဃုာ်ဒီးနကါပှ့ၤ, insurance ပှ့ၤ, နဘၣ်ဟ့ၣ်ဒီးနအ့ၣ်ပှ့ၤ လဲၤမၤထီၣ်ညါဒီး လဲၤမၤတကဲဘၣ်, နဘၣ်လဲၤအီၣ်တကဲဘၣ်, တဘၣ်လဲၤ တဘၣ်ဆိကမိၣ်ဒိၣ်လီၤနသးလၢနၤ နကဟဲအိၣ်ဖျဲၣ်တဘျီဃီလၢအမဲရကၤပူၤဒီး ယဟဲအိၣ်ဖျဲၣ်တဘျီဃီ ယအ့ၣ်ဆါလီၤလၢထူတနံၤတလီၢ် တနံၤတကျီၢ် တနံၤတကျီၢ်တဂ့ၤ. နမ့ၢ်သံန့ၣ် နနၢအုၣ်ယသံနၢအုၣ်လီၤ. တဘၣ်ဆိကမိၣ်လၢနအ့ၣ်န့ၣ်နၢမူတဂ့ၤ. ဟီၣ်ခိၣ်ချၢန့ၣ် ပှၤအ့ၣ်နၢမူတအိၣ်နီတဂၤဘၣ်, ကၠီပာ်တၢ်လၢအ့ၣ်တနၢမူဘၣ်. တဲပလီၢ်နၤလီၤ, တၢ်ကတိၤန့ၣ် ကတိၤအီၤမူးမူးနီၢ်နီၢ်, တၢ်ကတိၤလၢအတဂိာ်တသီၣ်န့ၣ် ကတိၤတဂ့ၤ. ပှၤကညီဖိသ့ၣ်တဖၣ်ခဲလၢာ်ခဲဆ့န့ၣ် ကတိၤတၢ်လၢအမ့ၢ်အတီ ကတိၤတၢ်လၢအဂိာ်အသီၣ်သ့ၣ်တဖၣ် လၢကဲဘျုးကဲဖှိၣ်လၢပပှၤကလုာ်အဂီၢ်, နမ့ၢ်တဲလၢပှၤကလုာ်အဂီၢ်န့ၣ် တဲပှၤကလုာ်အဂီၢ်, တဲအီၣ်ပှၤဂ့ၢ်ပှၤကျိၤတဂ့ၤ. နတၢ်ကူၣ်ဘၣ်ကူၣ်သ့လၢနဟဲန့ၣ် နကမၤမတၤလဲၣ်. ဘျၣ်ထီၣ်ညၣ်ဆၢဘျၣ်, ဘျၣ်ကျီညၣ်ဆၢဘျၣ်, ဘျၣ်သၣ်မံယီၤညၣ်ဘျၣ်, ဘျၣ်ထူၣ်ညၣ်တဘျၣ် မၤလဲၤလိာ်, လုၢ်အီၣ်လုၢ်အီနဖိနလံၤ, လုၢ်အီၣ်လုၢ်အီနဖိနမါမ့ၢ်ဂ့ၤမ့ၢ်ဝါ, ဟ့ၣ်နဟံၣ်ပှ့ၤကိးမုၢ်လါဒဲး ဘၣ်ဆၢဘၣ်ကတီၢ်, ဟ့ၣ်နဟံၣ်ကါပှ့ၤ နိကါမူးမူးနီၢ်နီၢ်, အဝဲန့ၣ်လီၤ နဟဲလၢကီၢ်ချၢနဘၣ်မၤဝဲန့ၣ်လီၤ. ဟးမၤသံတၢ်တဂ့ၤ, ဟးအီၣ်ဃုာ်တၢ်တဂ့ၤ, ဟးတမၤတၢ်တဂ့ၤ, ဟးမၤတၢ်ကလုာ်ကလိၤတဂ့ၤ, နမ့ၢ်မၤဒီး လိာ်ဘၢလိာ်ကိၢ်ဖီၣ်နၤလီၤ. နတဘၣ်ဆိကမိၣ်လၢယၤ ယဟဲဖဲ KNU စၢၤလၢဖဲ ယကဟဲအိၣ်လၢဝဲဒီး ယမ့ၢ်မၤကမၣ်လၢမ့မ့ၢ် KNU ကဟဲမၤစၢၤညါ ထွံၣ်အီၤ KNU ထဲမၤစၢၤနီတဂၤဘၣ် နကွၢ် တဲသုတၢ်မ့ၢ်တၢ်တီ, ယမၤကမၣ်လၢယခးသံဝဲညါပူၤ ယလဲၤပှ့ၤကျိအမဲရကၤ ပှ့ၤကျိန့ၣ် လဲၤပှ့ၤကျိ ယခးသံဝဲညါပူၤလီၤ ယ KNDO ယမ့ၢ်အိၣ်ထီၣ်ပူၤန့ၣ် KNDO သုးခိၣ်ကျၢၢ်ကဟဲမၤစၢၤယၤ ကမၤထူၣ်ဖျဲးယၤ, KNLA သုးခိၣ်ကျၢၢ်ကဟဲမၤထူၣ်ဖျဲးယၤ ထွံၣ်အီၤ မတဂၤမးတဟဲဘၣ်. သ့ၣ်ညါအဝဲန့ၣ်တခါလီၤ သုဘၣ်သ့ၣ်ညါက့ၤ. ဘၣ်ဆၣ်သနာ်က့ နခွဲးနယာ်လၢနကတဲတၢ်န့ၣ် လၢနပှၤကလုာ်အဂီၢ်န့ၣ် တဲအီၤလၢနပှၤကလုာ်တၢ်လဲၤထီၣ်လဲၤထီတၢ်ဃူတၢ်ဖိးအဂီၢ်, တလိၣ်ဘၣ်တဲလၢတၢ်လီၤမုၢ်လီၤဖး တလိၣ်ဘၣ်တဲလၢတၢ်လီၤပျံၤလီၤပှီၢ်အဂီၢ်ဘၣ်. နၢ်ပၢၢ်ဧါ. တမ့ၢ်လၢပဒူပဟ့ပသးထီၣ်တၢ်တမ့ၢ်ဘၣ်တဟါညါအံၤန့ၣ် နာ်က့န့ၣ် အဲၣ်ဒိးတဲအီၤကလုာ်ဒိၣ်စဲးဖိ. ပတၢ်အိၣ်မူန့ၣ် ပမၤဂ့ၤအီၤန့ၣ် ကီဒိၣ်မး, ပမၤအၢအီၤန့ၣ် ညီဒိၣ်မးလီၤ. ဒ်သိးဟံၣ်တဖျၢၣ်လီၤ. ဟံၣ်တဖျၢၣ်န့ၣ် နမၤလီၤပှီၢ်ခဲအံၤန့ၣ် လီၤပှီၢ်ခဲအံၤလီၤ. ဘၣ်ဆၣ်နကတ့ထီၣ်က့ၤအီၤခဲအံၤတဘျီဃီန့ၣ် တကဲထီၣ်တဘျီဃီဘၣ်. အဃိန့ၣ် သုမ့ၢ်ယုၢ်လီၤသုမံၤသုသၣ်သ့ၣ်တဖၣ်န့ၣ် တလိၣ်ဟးယုၢ်လီၤမံၤလၢ KNU စ့ KNU ထူ KNU တၢ်ဆဲန့ၣ်သုမံၤတအိၣ်ဘၣ်တၢ်ဆဲန့ၣ်, တရားတဝ့ၤဘၣ်. သုမံၤသုကစၢ်လၢသုမိၢ်သုပၢ်သုဖံသုပုၢ်ယုၢ်န့ၢ်သုန့ၣ် ဟံးန့ၢ်အီၤ, ကၠိမုၢ်ကၠိဂဲၤအီၤ. ဝဲပတကယူၤစဲး KNU DKBA ဒ်မနုၤဒ်ဖဲဘၣ် ဝဲပှၤန့ၣ် ပမံၤတအိၣ်ဘၣ်တၢ်ဆဲန့ၣ်, မူတီတီဒီးမူတီတီလီၤ. မတၤမးတဟဲလုၢ်အီၣ်ယၤဘၣ် ယကစၢ်ဘၣ်မၤလီၤ. ဒ်န့ၣ်အသိးလီၤ နၤနာ်က့ နကစၢ်ဘၣ်မၤလီၤ. တလိၣ်ဆိကမိၣ်ဒိၣ်လီၤနသးတဂ့ၤ. နတဘၣ်ဆိကမိၣ်ဒိၣ်လၢအယၤတဂၤ ယယီၢ်လီၤ အမဲရကၤတဘ့ၣ်ဒ်ဝးဆွး စတဲဘ့ၣ်ယဲၢ်ဆ့နၤဟးဝးလၢအမဲရကၤပူၤန့ၣ် အဲၣ်ဒိးသံကွၢ်နၤ, လၢအမဲရကၤပူၤ နအိၣ်အမဲရကၤပူၤန့ၣ် စတဲနဟးဝးလံ, ယဲယအိၣ်လၢ Canada ပူၤန့ၣ် ယဟးဝးကၠီလံ လၢမုၢ်ထီၣ်လၢမုၢ်နုာ်န့ၣ်, ယဟးဝးကၠီလံ, တၢ်မၤကၢ်လၢစတဲအီၤတအါကၢ်သိးနတၢ်ဘၣ် အမဲရကၤဘၣ်. ဘၣ်ဆၣ်သနာ်က့ Canada န့ၣ် ထီဒိၣ်န့ၢ်န့ၣ်အမဲရကၤဒီး တမ့ၢ်လၢပကဝးလၢ Canada တမ့ၢ် ယဟးဝးကၠီလံ. ဟးကဝးဆိကၢ်လၢန state ပူၤန့ၣ် လၢအမဲရကၤပူၤန့ၣ် ဟး state တဘ့ၣ်တဘ့ၣ်ဒီးဟး ခဲခဲအံၤတဲဒၣ်န့ၣ် ယတဲဒၣ်လၢ KNU နလဲၣ် Karen KNU စ့တဂၤန့ၣ်လီၤ. ယတတဲလၢပှၤဂၤနီတဂၤဘၣ်. ဘၣ်မနုၤဃိလဲၣ် ယၢၤထီၣ်ယမံၤ ဘၣ်မနုၤဃိလဲၣ် တဲဝဲလၢ ပှၤကိးထီၣ်ယမံၤတဂၤ ပသးကပီၤလဲၤလဲၤ အမနုၤဒ်အဆၢတကိးဘၣ် ထီန့ၢ်ယဂီၢ် ကိးလၢပှၤကထီအီၤသ့ၣ်တၢ်အိၣ်မူဒ်န့ၣ် တၢ်သ့ၣ်ညါတအိၣ်ဘၣ်အဃိ ပှၤထီန့ၢ်အဂီၢ် အဝဲန့ၣ် နဆိကမိၣ်န့ၣ်ကြၢးတဲဧါ. ယမၤကမၣ်အီၤမနုၤလဲၣ်. ယမၤကမၣ်ယပှၤကလုာ်မနုၤလဲၣ်. လၢအပူၤကွံာ် 2017 န့ၣ် ခိၣ်နၢ်သ့ၣ်တဖၣ်န့ၣ် ယအိၣ်ဃူအိၣ်ဖိးအီၤ, ပှၤဟဲဆိၣ်ပှၤဟဲထုယၤ, မ့ၢ်လၢခိၣ်နၢ်တဂၤခံဂၤ မ့ၢ်လၢအတၢ်လဲၤတြဲၤန့ၣ် လီၤဂာ်ဒ်သိးပှၤဖိသၣ်လီၤသငဲၤ ပှၤဟးဝ့ၤဟးဝီၤဟးတရံးဟးမီဒီး ကျွန်တော့်ပါးစပ်ကို ပိတ်ထားတယ် မနုၤဒ်စက့ ဆိကမိၣ်တၢ်စ့န့ၣ် ဒီးယဆိကမၣ်အဝဲသ့ၣ်ခဲလၢာ်ခဲဆ့ ယဆိကမိၣ်နာ်က့န့ၣ် ယဃ့ပျၢ်တၢ်ကမၣ်ခဲလၢာ်လီၤ. မၤဘူၣ်တူၢ်ဘူၣ်လီၤယၤန့ၣ် ခဲကဲသုမၤကမၣ်ယၤဒီဒူၣ်ဒီထၢ, ဘၣ်ဆၣ်သုတဃ့ပျၢ်တၢ်ကမၣ်နီတဂၤဘၣ်. ဘၣ်ဆၣ်နာ်က့ ယဘါထုကဖၣ်လၢသုဂီၤထီဘိလီၤ. သုကပူၤဖျဲးတၢ်ကီတၢ်ခဲတၢ်နးတၢ်ဖှီၣ်, သုကပူၤဖျဲးတၢ်ခိၣ်ကၠူကနၣ်အ့ၣ်, ယဆၢဂ့ၤဆၢဝါသုကန့ၣ်လီၤ. သုမၤယၤဖဲလဲၣ်မး သုမၤဖဲလဲၣ် ဘၣ်ဆၣ်နာ်က့န့ၣ် တၢ်ဟ့ၣ်ကါတအိၣ်လၢယစုပူၤဘၣ်. တၢ်ဟ့ၣ်ကါတအိၣ်လၢယစုပူၤဘၣ်, တၢ်ဒဲးဘးယဟ့ၣ်သုတသ့ဘၣ်, ပှၤဟ့ၣ်သုသ့တၢ်တဂၤလၢ ယၤဒီးယယွၤလၢယနာ်အီၤတဂၤလီၤ. သုဝဲသုတၢ်ဘူၣ်တၢ်ဘါဖဲလဲၣ်လၢယတသ့ၣ်ညါဘၣ်. နာ်က့သုမၤကမၣ်ပှၤညီတဂၤန့ၣ် သုမ့ၢ်တဃ့ပျၢ်သုတၢ်ကမၣ်ဘၣ်န့ၣ် သုတၢ်ဒဲးဘးလၢသုကစၢ်လီၤ. သုတဘၣ်ဆိကမိၣ်လၢအါ ယတဲမူတတီကၢ်အံၤ ယတဲမူတတီကၢ်န့ၣ် တၢ်ဒဲးဘးတဘၣ်ယၤ နံၤဘၣ်စဲးကပျုၤကလဲၣ်နီၤ. နံၤဘၣ်စဲးကပျုၤကလဲၣ် မုၢ်တနံၤန့ၣ် သုကထံၣ်ဘၣ်လီၤဟီ တၢ်ဒဲးဘးန့ၣ် ကဟဲကယီကယီလၢသုအိၣ်န့ၣ် ပတဆၢမုၢ်လၢ်လၢ ပတဆၢမုၢ်န့ၢ်သးလီၤတၢ်ဒဲးဘးကဘၣ်သုဘၣ်. ပှၤညီတဂၤလၢသုမၤကမၣ်အီၤန့ၣ် သုဘၣ်ဃ့ပျၢ်တၢ်ကမၣ်, အန့ၣ်ပှၤကိးလၢပိာ်ခွါ ဝဲန့ၣ် ပမၤကမၣ်ခိၣ်နၢ်သ့ၣ်တဖၣ် မုၢ်တူၢ်စ့ဖိပဆိၣ်အီၤ ပဃ့ပျၢ်တၢ်ကမၣ်, သုးခိၣ်ကျၢၢ်ကၠီနံၤ ပဆိၣ်အီၤ ပဃ့ပျၢ်တၢ်ကမၣ်, သုးခိၣ်ကျၢၢ်အန့ၣ် ပံလးဟဲ ပံလးရှ့န့ၣ် ပဆိကမၣ်အီၤ ပဃ့ပျၢ်တၢ်ကမၣ်, တၢ်ဒဲးဘးတအိၣ်လၢၤဘၣ်, အဝဲသ့ၣ်ပျၢ်တၢ်ကမၣ်လံ. သုဝဲသုမၤကမၣ်ယၤ သုထီထီၣ်ယဂီၤ ယဖီၣ်လၢယဟံၣ်ဖိဃီဖိအဂီၤ, ဒီးယဖိဒီးယမါအဂီၤ သုဝဲသုထီထီၣ်နၢ်ကံနၢ်ကၠိ ဆိကမိၣ်ယတသ့ၣ်ညါ ယသ့ၣ်ညါသုသ့ၣ်တဖၣ်န့ၣ်, ဘၣ်ဆၣ်သနာ်က့န့ၣ် ယခိးကွၢ်လၢ်လၢသုကဃ့ပျၢ်သုတၢ်ကမၣ်လီၤ. သုတဃ့ပျၢ်ဘၣ်န့ၣ် ယၤနာ်က့ယပျၢ်သုတသ့ဘၣ်. တၢ်ဒဲးဘးဒီးသုကစၢ်န့ၣ် သုကဘၣ်ဝံၤလီၤ. အဝဲန့ၣ်လီၤ. သုမ့မ့ၢ်ပိာ်ခွါ သုမၤကမၣ်တၢ်န့ၣ် လိၣ်ယဲခးယဲ သုမ့ၢ်ပာ်လီၤသးပိာ်ခွါန့ၣ် မၤဘူၣ်တူၢ်ဘူၣ်န့ၣ် ဃ့ပျၢ်သးတၢ်ကမၣ်ရှဲရှဲ အဝဲန့ၣ်တဘၣ်နီတမံၤဘၣ်. အံၤမဟါကတနံၤ, မဟါကလၢကိးလီၤသးလၢ အဝဲန့ၣ် Salween K န့ၣ် တဂၤန့ၣ် ယတဲပလီၢ်တဘျီခံလၢ ယကိးဖိခံဘျီညါ အပာ်လီၤဃုာ်ဒီးဖုဖုထံၣ်လီၤကၠီၤဂီၤ, ဟးပၢနုာ်ယဂီၤ မနုၤပၢနုာ်ဝဲလၢ ထီထီၣ်ဝဲတၢ်ဂီၤလၢစီၤကပီၤလဲၤလဲၤအဂီၤ ယဂီၤန့ၣ် ထီထီၣ်ခိၣ်သၣ်ခံဟံးန့ၢ်ဝဲဒီးပာ်လၢ ကၢ်သိးလၢ ယမါန့ၣ်ကဲစီၤကပီၤလဲၤလဲၤအမါအၢကၢ်န့ၣ် တၢ်ဂ့ၢ်ကီတအိၣ်ဘၣ်တၢ်သ့ၣ်တဖၣ်န့ၣ်, တၢ်ဂ့ၢ်ကီတအိၣ်ဘၣ် ပမၤသ့က့ၤဒၣ်စဲန့ၣ်, ဘၣ်ဆၣ်သနာ်က့ ပဖိပမါပဖိပလံၤပဟံၣ်ဖိဃီဖိန့ၣ် တမၤကမၣ်သုနီတမံၤဘၣ်. တၢ်ဒဲးဘးန့ၣ် သုဘၣ်သ့ၣ်ညါတၢ်တခါန့ၣ် လၢခံကတၢၢ် ဃ့ကညးက့ၤသုးခိၣ်ကျၢၢ်နၢၤဒါလၢ KNDO, ဃ့ကညးကဒါက့ၤသုးခိၣ်ကျၢၢ်လၢ KNLA, KNLA သုးခိၣ်ကျၢၢ် Johnny သ့ၣ်တဖၣ်, ဝံသးစူၤသုဖိသုလံၤသ့ၣ်တဖၣ်န့ၣ်, အဝဲသ့ၣ်ဟဲဝဲလၢထံချီကီၢ်ချၢန့ၣ် အဲၣ်ဘၣ်သုးဒိၣ်မး, မုၢ်လၢ်တၢ်လၢသုးဂီၢ်ဒိၣ်မးဒီး အိၣ်ဃုာ်ဒီးအတစံးပဲအိၣ်ဒီးမနုၤဒုမတၤစ့ၢ်န့ၣ်, ပှၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ဝံသးစူၤတဲနၢ်ပၢၢ်က့ၤအီၤ, ဘၣ်မနုၤဃိလဲၣ်န့ၣ် အဝဲသ့ၣ်ကၠီဝဲသုးမုၢ်ထီဘိ, ဟဲအိၣ်လၢကီၢ်ချၢန့ၣ် သုလုၢ်အီၤလုၢ်အီၤ တမ့ၢ်လၢလုၢ်အီၤသုးအဃိန့ၣ်, ပှၤသ့ၣ်တဖၣ်န့ၣ် ကြၢးလၢသုဘၣ်တဲနၢ်ပၢၢ်က့ၤအီၤ, ပတုာ်ကွံာ် တၢ်အ့ၣ်လိာ်ဆိးကျၢန့ၣ် ဒုးအ့ၣ်လိာ်ဆိးက့လိာ်လၢတဂ့ၤ ကြၢးလၢပအိၣ်ဃူအိၣ်ဖိး ပိၢ်ဒီးစီၤမ့ၢ်ဂ့ၤ တီသူမ့ၢ်ဂ့ၤ ဘှဲမ့ၢ်ဂ့ၤ, တလိၣ်တဲဆါလိာ်သးဆၢကတီၢ်လၢၤဘၣ်. နၤနမ့ၢ်အိၣ်နမ့ၢ်တဲဆါယၤ, ယၤယမ့ၢ်အိၣ်ယမ့ၢ်တဲဆါနၤ, နကလဲၤဒုးတၢ်လၢမနုၤတပူၤလဲၣ်. ပလဲၤခးတၢ်ခဲတပူၤဃီ ဆိကမိၣ်လၢတၢ်ဃိ ယခးသံကွံာ်နၤ, တၢ်ဆိကမိၣ်လၢတၢ်ဃိတၢ်ဝၢ်မဲာ် တၢ်ဃူတၢ်ဖိးတအိၣ်ဘၣ်န့ၣ် ခးသံလီၤကွံာ်သး ခးသံလီၤကွံာ်နၤယၤန့ၣ်, လၢခံကတၢၢ်ဆိကမိၣ်လီၤဒီး ဒီးယမဲာ်ဝါယလီၤဂာ်တၢ်ဃိဒီး ယခးဘၣ်အီၤဒီး တမ့ၢ်တၢ်ဃိမ့ၢ်နၤတဂၤ ပှၤကညီဒီး ခဲကနံၣ်ကတၢၢ်န့ၣ် ကကဲထီၣ်သးဒ်န့ၣ်အဃိန့ၣ်ဒီး ယဃ့ဝံသးစူၤက့ၤ, အဝဲန့ၣ် လၢ 2018 တီၢ်ပူၤ ယတဲတၢ်ခဲတဘျီလီၤ. ယတဲတၢ်ခဲယကတၢၢ်အခီၣ်ထံးတဘျီလီၤ. ဆူၣ်ဆူၣ်ကိၣ် ဆူၣ်ထီၣ်တစဲးဖိ, ယဃ့ဝံသးစူၤသပှၢ်ကတၢၢ်လၢတၢ်ဂ့ၢ်ဝဲအံၤန့ၣ်, မ့မ့ၢ်မတၤတဂၤဂ့ၤ မတၤတဂၤမၤခဲလၢာ်ခဲဆ့န့ၣ်, မ်ကပတုာ်ကွံာ်, သုမ့ၢ်သ့ၣ်ညါန့ၣ် တဲဘၣ်အဝဲသ့ၣ်တဖၣ်န့ၣ်, တလိၣ်ဘၣ်ဟဲဆှၢန့ၢ်ယၤနီတဂၤဘၣ်. ပှၤလၢဟဲဆှၢန့ၢ်ယၤသ့ၣ်တဖၣ်န့ၣ် block ကွံာ်ခဲလၢာ်လီၤ. ယသ့ၣ်ညါလၢတချုးသုဟဲဆှၢန့ၣ် ယထံၣ်ကၠိဘၣ်ယဲလံ, ယထံၣ်ကၠိလၢသုမဲာ်ညါလံ. အဃိန့ၣ် ဃ့ဝံသးစူၤက့ၤ KNU ခိၣ်နၢ်သ့ၣ်တဖၣ်, သုးမုၢ်ဒိၣ်ခံဖုလၢအမ့ၢ်ဝဲဒၣ် KNDO ဒီး KNLA ခံဖုန့ၣ် အခိၣ်နၢ်သ့ၣ်တဖၣ်န့ၣ် မ်သုကတဲနၢ်ပၢၢ်က့ၤ သု KNU စ့တဂၤလၢအမဲရကၤမ့ၢ်ဂ့ၤ, ပှၤလၢအိၣ်ဃူအိၣ်ဖိးသုခဲလၢာ်ခဲဆ့သ့ၣ်တဖၣ်မ့ၢ်ဂ့ၤန့ၣ်, မ်ပတုာ်ကွံာ်တၢ်ဖံးတၢ်မၤလၢဟးတဲဆါတၢ်မၤတဲလၢတၢ်လဲၤထီၣ်လဲၤထီ, ပဘၣ်တဲလၢပယီၤ, ပဘၣ်တဲလၢဒုၣ်ဒါ, ပဘၣ်တဲမၤဟးဂီၤလၢဒုၣ်ဒါသ့ၣ်တဖၣ်. အဝဲန့ၣ်မးန့ၣ် နတၢ်ဃူတၢ်ဖိး နတၢ်မုာ်တၢ်ခုၣ် နတၢ်သဘျ့ နတၢ်န့ၢ်သါ နတၢ်ပၢလီၤသးခွဲးယာ်န့ၣ် ကန့ၢ်ဘၣ်က့ၤဖဲန့ၣ်. နဟဲတဲလၢမူတီတီ နဟဲတဲမူတီ မူတီတီ တမ့ၢ်ပှၤကညီနီတမံၤ အိၣ်လၢ Canada ပူၤ တမ့ၢ်အကဲသုးခိၣ်ကျၢၢ်, တမ့ၢ်အကဲ Canada ပဒိၣ်, တမ့ၢ်အကဲ lawyer, တမ့ၢ်အကဲတၢ်အိၣ်ဖှိၣ်သရၣ်, တမ့ၢ်အကဲသုးဖိနီတမံၤ, နဟဲတဲနာ်က့တမ့ၢ်ဘၣ်နီတမံၤ, တၢ်တမ့ၢ်လုၢ်အီၣ်လုၢ်အီသုန့ၣ် လၢသုတဲတၢ်သ့ၣ်တဖၣ်န့ၣ် ကြၢးသုတဲဒ်လဲၣ် တကြၢးသုတဲဒ်လဲၣ် ကြၢးသုဆိကမိၣ်ဒီး မတၤတဂၤမးတလဲၤမၤသံသုဘၣ်. ဘၣ်ဆၣ်သနာ်က့ တၢ်ဒဲးဘးကန့ၣ် ကလူၤပိာ်ထွဲသုခံလီၤ. အဝဲန့ၣ်လီၤ. မၤကွၢ်ဆူမဲာ်ညါတဒုန့ၣ် မ့ၢ်တၢ်ဒဲးဘးန့ၣ် တဘၣ်သုဘၣ် ကဘၣ်လၢသုဖိသုလံၤ သရၣ်အိၣ်တဂၤ လၢယဟဲတုၤ Canada သီသီ ယအုၣ်သးတစဲးဖိ အမၤပှၤဒ်သိးလၢကစၢၢ်ပှၤ ကၢ်အံၤကၢ်န့ၣ် ကၢ်န့ၣ်န့ၣ် ကဲတရူး လဲၤလံၣ်အီၣ်တၢ် ပှၤကညီဖိဟဲဝဲကိးဝဲလၢ ပယီၤဘျၢထံဖိ လဲၤဃ့တီတူၢ်မၤဘူၣ်န့ၣ် တလါန့ၣ် 2 မၢ 3 မၢ 4 မၢ အီၣ်ဝဲလၢတူၢ်မၤဘူၣ်မၤတီသ့ၣ်တဖၣ်န့ၣ် ဘျီန့ၣ် ပဝဲပမၤစၢၤလၢတၢ်သူၣ်အိၣ်သးအိၣ်န့ၣ် တဲအီၤဒံးပဂ့ၢ်ဒံး ဟးန့ၣ် တဲအီၤဒံးပဂ့ၢ်ဒံး အပှၤကမူတတီၢ် ကမူတတီၢ်ကန့ၣ် မၤတၢ်လီၤ တၢ်ဒဲးဘးအီၣ် အမါချၢဃံန့ၣ် ကဖိထီၣ်တဖျၢၣ်ဘၣ်ဟးဝံကျၢၢ်လီၤခိၣ် အဖိခွါန့ၣ် တပံတကၠီၣ်လၢ တၢ်ဒဲးဘးတအီၣ်နၤဘၣ် ကအီၣ်လၢနဖိနမါ အီၣ်လၢဟံၣ်ဖိဃီဖိ နဘၣ်သ့ၣ်ညါယၤန့ၣ် ဒီပုၢ်ဝဲၢ်နီၤ ယၤန့ၣ် ပှၤဟဲတဲယၤ ပှၤဟဲဆိၣ်ယၤ ပှၤမ့ၢ်တဃ့ပျၢ်တၢ်ကမၣ်ဘၣ်န့ၣ် ယမ့ၢ်ဖိၣ်ဃဲဆၢခိၣ် ယတထံၣ်ဘၣ်မိၢ်ထံၣ်ဘၣ်ပၢ်နီတဘျီဘၣ်. တဲဘၣ်သုတဟါညါအံၤ အဃိယဃ့ဝံသးစူၤသု သုမ့ၢ်တဲရုၢ်ရုၢ်ဆူမဲာ်ညါန့ၣ် ယကဘၣ်ထုကဖၣ်လၢသုဂီၢ်သပှၢ်ကတၢၢ်လီၤ. သုမ့ၢ်တပျံၤတၢ်ဒဲးဘးဒီး သုမၤကွၢ် သုမၤကွၢ်, သုကအီၣ်ဒိၣ်ထဲလဲၣ် သုကမၤဒိၣ်ဖဲလဲၣ် သုမၤကွၢ်ထံၣ်. အဃိန့ၣ် တၢ်ဒဲးဘးန့ၣ် သုတဘၣ်ဆိကမိၣ်လၢ အိၣ်ဖဲသုထံၣ်အီၤသုမဲာ်ညါတဂ့ၤ သုတထံၣ်ဘၣ်. အဃိယဃ့ဝံသးစူၤက့ၤ ကညီခိၣ်နၢ်တၢ်ကရၢကရိဝဲၤကျိၤခဲလၢာ်, ဒီးလၢအမဲရကၤကီၢ်မ့ၢ်ဂ့ၤ Canada ကီၢ်မ့ၢ်ဂ့ၤ ပှၤသ့ၣ်တဖၣ်လၢဟးမၤတၢ်ဂီၤတၢ်ဖီၣ်မ့ၢ်ဂ့ၤ တဲနၢ်ကံၣ်နၢ်ကိၤဒၣ်လၢအဘျုးဖှိၣ်ဒိၣ်သ့ၣ်န့ၣ် မ် community သ့ၣ်တဖၣ် ခိၣ်နၢ်သ့ၣ်တဖၣ်န့ၣ် ကဘှီက့ၤသိၣ်က့ၤ လဲၤထံၣ်နၢ်ပၢၢ်က့ၤ တဲနၢ်ပၢၢ်က့ၤ ပှၤသ့ၣ်တဖၣ်န့ၣ် လၢသုအိၣ်လၢအမဲရကၤပူၤန့ၣ် ပဃ့ညါလၢခိၣ်နၢ်ပှၤသဝီသ့ၣ်တဖၣ်လၢ state တဘ့ၣ်ဘၣ်တဘ့ၣ်, ဝ့ၢ်တဝ့ၢ်ဘၣ်တဝ့ၢ် ခိၣ်နၢ်သ့ၣ်တဖၣ်န့ၣ် ကလဲၤတဲသကိး ဘှါစဲသကိး မ့မ့ၢ်ဒ်သိးလၢ KNU စဲန့ၣ် ပတမ့ၢ်ပတဲလံဘၣ်, ပကစၢဃာ်ပစုဒ့တကပၤ ပကထိတကပၤလီၤ. ထိတခီဒ့လဲၣ်, ဟဲဒ့ပြၢန့ၣ် ဒ့ဘံၣ်မဲာ်လၢ guitar န့ၣ် ဒ့ဘံၣ်မဲာ်လၢ လ့ၣ်လၢပျ့ၤလီၤ. အဲၣ်ဒိးပြၢဖျၢၣ်တခါလဲၣ် ဟဲပြၢ အဲၣ်ဒိးစံၣ်ပြၢ စံၣ်ပြၢဘၣ်ဒီး အဲၣ်ဒိးအီၣ်ပြၢ အီၣ်ပြၢဘၣ်ဒီး အီၣ်ဒ့ပြၢ ဒ့ဘၣ်ဒီးထိပြၢ ထိပြၢ မ့ၢ် KNU စဲစဲန့ၣ်, တမ့ၢ်ကၠီမူတီ တမ့ၢ်ယပာ်ကဖၢလၢသးတမ့ၢ်ဘၣ်, ဟဲဃီၤဟီတခီတဂၤန့ၣ် မ့မ့ၢ်ပိာ်ခွါန့ၣ်, မ့မ့ၢ်ခံဂၤသၢဂၤဒ်တမ့ၢ်ဘၣ်, မ့မ့ၢ်ပိာ်ခွါတခီတဂၤဒ် တမ့ၢ်ပတဲလိာ်သးဘၣ်. တၢ်ပြၢလၢမိၢ်သးပြၢန့ၣ် ဟဲဃီၤ, ယတူၢ်လိာ်ခဲလၢာ် ယတူၢ်လိာ်မုာ်ခဲလၢာ်လီၤ. အဝဲန့ၣ်လီၤ. လၢခံကတၢၢ်န့ၣ် ဆၢဂ့ၤဆၢဝါက့ၤ ယပှၤကလုာ်ခဲလၢာ်ခဲဆ့ မ်သုကအိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်ပဲာ်ထံနီၤဖးလၢအဂ့ၤကတၢၢ်. ပဝဲပှၤကညီဖိန့ၣ် ပအိၣ်ဒီးပတၢ်ပဲာ်ထံနီၤဖး ပတၢ်ဆီၣ်လီၤသူၣ်ဆီၣ်လီၤသး ဒ်သိးလၢ Karen KNU စ့န့ၣ် မၢက့ၤကဒါက့ၤလၢ ပှၤကညီဟဲလီၤလၢညါကီၢ်ခီၣ်ထံးခီၣ်ဘိလီၤ ပကိးလၢ ယူနၣ် လၢတရူးကီၢ် မၢက့ၤအိၣ်က့ၤဖဲန့ၣ်မး, မ့ၢ်အဲၣ်ဒိးမၤတၢ်တဘၢဘၢန့ၣ် က့ၤလီၤအိၣ်လၢန့ၣ်, တလိၣ်လဲၤလၢကီၢ်ပယီၤဘၣ် တလိၣ်လဲၤလၢကီၢ် ဒ်ပှၤကညီကီၢ်ပှၤကညီကၢ်ဘၣ် မၢက့ၤလၢ ယူနၣ် ကီၢ်န့ၣ် ပပှၤသးပှၢ်တဲ ပမိၢ်ပပၢ်ပဖံဖုတဲ ပှၤကညီဖိသ့ၣ်တဖၣ်န့ၣ် ဟဲလီၤလၢ ယူနၣ် လၢတရူးကီၢ်န့ၣ်, တၢ်လၢ ယူနၣ် န့ၣ် တရူးကီၢ် လၢဃိၣ်လိာ်ကျိကွၢ်ခံန့ၣ်ထီၣ် က့ၤအိၣ်က့ၤလၢန ယူနၣ် ကီၢ်န့ၣ် က့ၤဃုကဒါက့ၤနပှၤကလုာ်သ့ၣ်တဖၣ်န့ၣ်, နမ့ၢ်ပာ်သးပိာ်ခွါပှၤကညီန့ၣ် က့ၤဃုဖဲန့ၣ်, နဟဲအိၣ်လၢအမဲရကၤ နဟဲအိၣ်လၢ Canada ကၢ်သိးယၤ နဟဲအိၣ်လၢပှၤထံပှၤကီၢ် နဟးကိးထီၣ်လၢတဘၣ်ဘျီးဘၣ်ဒါဒီး ပတူၢ်လိာ်တသ့ဘၣ်နၤ ဘၣ်တဘၣ်လၢနၤန့ၣ် နမၤတၢ်ကဘၣ်တၢ်မၤကနၣ်ဒိၣ်ညါတစဲးဖိဧါ သ့ၣ်ညါဘၣ်နီၤ. ယဲဒ်တဘျၣ်ထိၣ်ညၣ်ဆီညၣ်ထွံၣ်ညၣ် သၣ်မံညီၤညၣ်ပျီၢ်ညၣ်ထိးညၣ်ဘၣ်ယၤန့ၣ်, ယလၤအၢလၤဃးနၤအံၤ တကျၢတခီဘၣ်နာ်က့ ယမၤတၢ်န့ၣ် လၢ security လီၤ. တဲသုတီတီလိၤလိၤလီၤ အဝဲန့ၣ် လၢဘံၣ်ဘၢပတီၢ်ဖိလီၤ. တမၤတၢ်လဲၤဘျၣ်ကျီၢ်ညၣ်သၣ်မံညီၤညၣ်ဘၣ်. ဘၣ်ဆၣ်သနာ်က့န့ၣ် ဘၣ်လုၢ်အီၣ်ဖိဘၣ်လုၢ်အီၣ်မး ဘၣ်ဟ့ၣ်အံၣ်ပှ့ၤဃီပှ့ၤ, KNU တဟဲပာ်တ့ၢ်န့ၢ်ပှၤဒၢးဖဲအံၤဘၣ်, DKBA တဟဲတ့ၢ်န့ၢ်ပဒၢးဖဲအံၤဘၣ်, BGF တဟဲတ့ၢ်ပာ်န့ၢ်ပဒၢးဖဲအံၤဘၣ်. ပတဟဲအိၣ်ဖျဲၣ်လၢ Canada ပူၤဘၣ်, ပမိၢ်ပပၢ်တမ့ၢ်ပှၤထူးပှၤတီၤပှၤကျိၣ်စ့အိၣ်စ့အိၣ်ဘၣ်. အိၣ်ဖျဲၣ်တဘျီဃီန့ၣ် တအိၣ်ဘၣ်လၢလီၢ်ခိၣ်ခိၣ်ယၤ အိၣ်ဖျဲၣ်တဘျီဃီန့ၣ် လီၤတဲာ်လၢဟီၣ်ခိၣ်လိၤလီၤ. အဃိန့ၣ် ဒီပုၢ်ဝဲၢ်ခဲလၢာ် ဆၢဂ့ၤဆၢဝါပှၤကညီကိးဒ်နီၢ်ဒဲး, ပပာ်လုၢ်ပာ်ပှ့ၤ, ပှၤကညီတဂၤလၢပပာ်လုၢ်ပာ်ပှ့ၤလီၤ ပသးမ့ၢ်တသ့န့ၣ် မတၤတဂၤကဟဲပာ်လုၢ်ပာ်ပှ့ၤဘၣ်လဲၣ်. ပကစၢ်ဒၣ်မး ပတပာ်လုၢ်ပာ်ပှ့ၤလီၤပသးန့ၣ် လၢကမံၤသုကိးလီၤသးလၢ KNU သုကိးလီၤသးလၢ မတၤလဲၣ် ကိးလီၤသးလၢ မၤနၢၤတၢ်ခဲလၢာ် မၤနၢၤဒုးတၢ်ကစီၣ်သ့ၣ်တဖၣ်န့ၣ် ပတုၤမ့ၢ် ယက့ၤကွၢ်က့ၤဘှဲဘှဲန့ၣ် တၢ်သ့ၣ်တဖၣ်န့ၣ် မ့ၢ်ဒၣ်တၢ်ဒုးအ့ၣ်လီၤတၢ်လီၤ. တမ့ၢ်ပိာ်ခွါတၢ်မၤဘၣ်တၢ်ဝဲန့ၣ် အခီပညီပှၤသ့ၣ်တဖၣ်န့ၣ် အမၤတၢ်န့ၣ် အသူတနီၤအသးတနီၤလဲၤလိဘၣ်ယိၣ်လၢ ပှၤကချုးန့ၢ်အခံ ပှၤကချုးန့ၢ် ထဲအကစၢ်မၤတၢ်န့ၣ် သးတၢ်ဆါဘၣ်အီၣ်ဘၣ်အီၣ်ဘၣ်ယဲန့ၣ် သးတၢ်ဆါအီၣ်လီၤ ပှၤသ့ၣ်တဖၣ်န့ၣ် နကွၢ်ဃီ တလိၣ်လၢနလဲၤဃုအီၤဘၣ်. ထဲမၤတၢ်န့ၣ် ဘၣ်ယိၣ်လၢပှၤကသ့ၣ်ညါထွဲန့ၢ်အခံန့ၣ် အဲၣ်ဒိးမူတတီဂီၤ အကွၢ်လၢကမၤမူတတီဂီၤယဲန့ၣ် ပျံၤတၢ်ရၣ် ထဲကမၤဘၣ်န့ၣ် ပျံၤလီၤကစၢ်လီၤ ပှၤတမၤပျံၤအီၤဘၣ်န့ၣ်န့ၣ် အဃိန့ၣ် ဒီပုၢ်ဝဲၢ် ပလိၣ်ဘၣ်တၢ်ဃူတၢ်ဖိးလီၤ. တၢ်လၢတၢ်မုၢ်ပှၢ်ပလိၣ်ဘၣ်တၢ်ဃူတၢ်ဖိး 2018 န့ၣ် ပတအဲၣ်ဒိးတဲတၢ်အၢအၢသီသီဘၣ်. 2018 န့ၣ် ပတအဲၣ်ဒိးဆိၣ်တၢ်ထုတၢ်ဘၣ် မ့ၢ်တဲတၢ်ကတိၤလၢာ်န့ၣ် 2018 န့ၣ် ပကအိၣ်မူမ့ၢ်သုမ့ၢ်ဘၣ်န့ၣ် ပကအိၣ်မူဂ့ၤထီၣ်သကိး အိၣ်မူဝါထီၣ်သကိး အိၣ်မူပှဲၤဒီးတၢ်ဃူတၢ်ဖိး အိၣ်မူဒီးတၢ်တီတၢ်လိၤ အိၣ်မူလၢတၢ်လံၣ်တၢ်လီဖီခိၣ်လၢတဂ့ၤ အိၣ်မူလၢတၢ်ဟးကွၢ်တလီၤပှၤကညီတဂ့ၤ အိၣ်မူလၢတၢ် အနသူၣ်ဟ့သးဟ့တဂ့ၤ အိၣ်မူက့ၤလၢ နကစၢ်ဒၣ်ဝဲ ဟံၣ်ဖိဃီဖိ အိၣ်မူဒၣ်ဝဲလၢနအိၣ်လၢထံကီၢ်တဘ့ၣ်န့ၣ် လၢနထံကီၢ်ပဒိၣ်တၢ်သိၣ်တၢ်သီဖီလာ် နဟဲအိၣ်လၢအမဲရကၤ နဟဲအိၣ်လၢ Canada န့ၣ် နတအိၣ်လၢ KNU တၢ်သိၣ်တၢ်သီဖီလာ်ဘၣ်. နတအိၣ်လၢ KNDO တၢ်သိၣ်တၢ်သီဖီလာ်ဘၣ်, နတအိၣ်လၢ KNLA တၢ်သိၣ်တၢ်သီဖီလာ်ဘၣ်, နတအိၣ်လၢ DKBA တၢ်သိၣ်တၢ်သီဖီလာ်ဘၣ်, နတအိၣ်လၢ BGF တၢ်သိၣ်တၢ်သီဖီလာ်, နဟဲအိၣ်လၢအမဲရကၤ နအိၣ်လၢအမဲရကၤထံကီၢ်ပဒိၣ်တၢ်သိၣ်တၢ်သီဖီလာ်လီၤ. နအိၣ်လၢ Canada နာ်က့ ယဟဲအိၣ်လၢ Canada နာ်က့ ယတဟဲအိၣ်လၢ KNU တၢ်သိၣ်တၢ်သီဖီလာ်ဘၣ်, ယဟဲအိၣ်လၢ Canada ထံကီၢ်ပဒိၣ်တၢ်သိၣ်တၢ်သီဖီလာ်လီၤ ဒီပုၢ်ဝဲၢ်. တၢ်သိၣ်တၢ်သီန့ၣ် ပဘၣ်လူၤပိာ်ထွဲအီၤ ဘၣ်ဆၣ်သနာ်က့ ပသးလၢအဲၣ်ပှၤကလုာ်, ပဟဲခီဖျိလၢပှၤကလုာ်လၢဘၣ်တူၢ်ဘၣ်နးဘၣ်ဖှီၣ်တၢ် လၢဒဲကဝီၤပူၤ လၢတၢ်ဒုးတၢ်ယၤအဃိ တုၤလၢမုၢ်မဆါတနံၤညါအံၤ ပသးလၢအဲၣ်ပှၤကလုာ်န့ၣ် ပမ့ၢ်မၤစၢၤပပှၤကလုာ် ပမ့ၢ်အိၣ်ဃူအိၣ်ဖိးလၢပှၤကလုာ်န့ၣ် မ်တၢ်ဃူတၢ်ဖိးလၢကဟဲထီၣ်လၢသုကိာ်ပူၤသ့ၣ်တဖၣ်ကိးဆူၣ်ဒဲးန့ၣ် ကဘၣ်မ့ၢ်တၢ်ဃူတၢ်ဖိး သုတဘၣ်မ့ၢ်တၢ်လၢကတိၤလၢလီၤရၢၢ်လီၤစၢၢ်, ကတိၤဟးဂီၤပှၤကူပှၤကညီ, ကတိၤတရီတပါပှၤကညီ, မၤထီၣ်ပှၤဂီၤတရီတပါပှၤကညီတမ့ၢ်ဘၣ်. ကဘၣ်မ့ၢ်လၢ တၢ်ဃူတၢ်ဖိးအကျဲ, တၢ်ဃူတၢ်ဖိးအပနီၣ် အဃိန့ၣ် တဲဘၣ်က့ၤ ပဒီပုၢ်ဝဲၢ် Karen KNU စ့ တၢ်အိၣ်မူန့ၣ် ပတထံၣ်တုၤကွၢ်ဖျါဘၣ်. ပကသံခဲမုၢ်ဆ့ၣ်ခဲမုၢ်ဟါ ပတသ့ၣ်ညါဘၣ်. ခဲမုၢ်ဆ့ၣ်တနံၤတၢ်ကမၤအသးလၢနတထံၣ်ဘၣ် ယတထံၣ်ဘၣ်. အဃိန့ၣ် တၢ်ကတိၤလၢတကြၢးကတိၤသ့ၣ်တဖၣ် ဒီးတံၤသကိးလၢအဂၤတနီၤ တမ့ၢ်ထဲ Karen KNU စ့ဘၣ်, လၢအဂၤသ့ၣ်တဖၣ်ခဲလၢာ်ခဲဆ့ လၢမၤတၢ်လၢတဘၣ်ဘျိးဘၣ်ဒါသ့ၣ်တဖၣ်ဘၣ်န့ၣ် ကဲဝံသးစူၤသု လၢသုကပတုာ်ကွံာ်သုတၢ်ဖံးတၢ်မၤသ့ၣ်တဖၣ်န့ၣ် ခဲလၢာ်ခဲဆ့ ဒီးသုကအိၣ်မူဂ့ၤထီၣ်အိၣ်မူဝါထီၣ်သကိး, ဟ့ၣ်ဂံၢ်ဟ့ၣ်ဘါလီၤသကိးလၢတၢ်ဟ့ၣ်ဂံၢ်ဘါလၢအဂ့ၤကတၢၢ်န့ၣ် မ့ၢ်တၢ်ကတိၤလၢခံကတၢၢ်လၢတဟါညါအံၤ, ဒီးဆၢဂ့ၤဆၢဝါက့ၤတံၤသကိးသရၣ်သမါဒီပုၢ်ဝဲၢ်ခိၣ်နၢ်ခဲလၢာ်ခဲဆ့ကညီဖိ လၢဟီၣ်ခိၣ်တဘ့ၣ်အချၢလၢပဟးအိၣ်သူၣ်လီၤသးလၢထံကီၢ်တဘျုးဘ့ၣ် မ်ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ခိၣ်ဖီဘီတဆံး, ခိၣ်ဖီလာ်တဆံး, ခိၣ်ဖီဂီၤတဆံး, DKBA တဆံး, BGF တဆံး, KNU KNLA တဆံး, DKBA, KNDO တဆံး, KNLA တဆံး, ခဲလၢာ်ခဲဆ့တမ့ၢ်ဒၣ်ပှၤကညီန့ၣ် သူၣ်သးတၢ်မ့ၢ်တၢ်တီလၢပပှၤကညီပူၤန့ၣ် မ်ပကစိာ်မူစိာ်ဂီၤတက့ၢ်. တၢ်ဘျုးတၢ်ဖှိၣ် ပကထံၣ်လိာ်ပသးလၢခံတနံၤ, နၤလၢအဂ့ၤ ဂီၤလၢအဂ့ၤ ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. တၢ်ဘျုးတၢ်ဖှိၣ်လီၤ.